ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤဖီခိၣ်ကိးနီၢ်ဂၤဒဲး, ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ယကတဲဘၣ်ဃးဒီးထံရူၢ်ကီၢ်သဲးတၢ်ဂ့ၢ် တၢ်ဘၣ်ထွဲဒီးတၢ်လဲၤဆူညါလၢယတနၢ်ဟူပှၤတဲဝဲဒံးဘၣ်ဒီး အမ့ၢ်ဒၣ်တၢ်မၤလိလၢယမၤလိန့ၢ်အီၤသီ, အဃိန့ၣ်ဒီး ပကတဲသကိးဘၣ်ဃးဝဲဒၣ်ဒီးကီၢ်သူလ့ၤ အမ့ၢ်အတီလၢကဟဲအိၣ်ထီၣ်ဝဲဒီး ကျဲ အဝဲဒၣ်ကျဲလၢအခီပညီဒီးပထံၣ်ဒီးပသ့ၣ်ညါဒီးပမၤလိန့ၢ်ဒီးပနၢ်ပၢၢ်အါထီၣ်အိၣ်စ့ၢ်ကီးဝဲဒၣ်. အဃိဒီးကျဲတဘိအံၤ ပကဒုးနၢ်ဟူက့ၤကမျၢၢ်ထံဖိကီၢ်ဖိ, အဃိန့ၣ်ဒီး တချုးလၢပလဲၤသကိးလၢတၢ်တဲသကိးဝဲဒၣ် ကျဲအဝဲအံၤဒံးဘၣ်န့ၣ်နီၤ, democracy အတၢ် ကီၢ်သူလ့ၤလၢအမ့ၢ်အတီလၢ ပှဲၤဒီးတၢ်ဃံတၢ်လၤ ပှဲၤဒီးတၢ်တီတၢ်လိၤ တၢ်တီတၢ်တြၢ် ဒီးနီၢ်န့ၣ်ဒီး ဝဲဒၣ် တချုးပတဲသကိးဘၣ်န့ၣ် ဒ်သုသ့ၣ်ညါတ့ၢ်အသိးန့ၣ် တူၢ်လိာ်ဒီးကွဲမုာ်သုဝဲဒၣ်ကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဒီးဒ်သိးယတဲတ့ၢ်န့ၣ်လီၤ, ကီၢ်သူလ့ၤအတၢ်အိၣ်ဖျါဒီးလၢအမ့ၢ်တီလၢဖျါဃံဖျါလၤဒီးဖျါဝဲဒၣ် ဘၣ်ဘျီးဘၣ်ဒါန့ၣ်ဒီး ပကတဲသကိး လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. သုမ့ၢ်ထံၣ်ဘၣ်ယတၢ်ဂီၤမူလၢအပူၤကွံာ်န့ၣ်ဒီး အါတက့ၢ်လၢပကတိၤတၢ်ဘၣ်ဃးလၢတၢ်ဒုးအိၣ်ထီၣ်ပဒိၣ်ပပှၢ်ဒ်လဲၣ်, ဒီးလၢပကဘၣ်ဃ့ၢ်တၢ်ဒ်လဲၣ်, ဒီးပက သတြီပသးဒီးပဒိၣ်ပပှၢ်ဒ်လဲၣ်, ဒီးပကဘၣ်အိၣ်ဒီးပပဒိၣ်ပပှၢ်လီၤတံၢ်လီၤဆဲးလၢပကဃ့ၢ်သတြီတၢ်အဂီၢ်, ဘၣ်ဆၣ်ဒီးခဲအံၤပကွၢ်က့ၤဝဲဒၣ်လၢပတၢ်ပၢၢ်ဆၢအဝဲအံၤန့ၣ်န့ၣ် ပကလဲၤအီၤဒ်န့ၣ်အလီၤဂာ်လၢကျဲအဝဲန့ၣ်န့ၣ် တဂၤလၢတၢ်မံမီၢ်န့ၣ် တဖျီဖျါအါအါဘၣ်. အဃိဒီးခဲကနံၣ်အံၤ ပအဲၣ်ဒိးဒုးသ့ၣ်ညါက့ၤကမျၢၢ်ထံဖိကီၢ်ဖိ လၢဟီၣ်ခိၣ်တဖျၢၣ်ခဲလၢာ်ခဲဆ့, တၢ်ဂီၤမူတခါအံၤန့ၣ်ဒီး မ့ၢ်တၢ်လၢအရ့ဒိၣ်ယအဲၣ်ဒိးလၢကမျၢၢ်ထံဖိကီၢ်ဖိ ခိၣ်နၢ်ပဒိၣ်ပပှၢ်သ့ၣ်တဖၣ် နၢ်ဟူဘၣ်ဝဲခဲလၢာ်န့ၣ်လီၤ. ယတဲတၢ်လၢပှၤခဲလၢာ်အဂီၢ်န့ၣ်လီၤ. တမ့ၢ်တၢ်ကရၢကရိဘၣ်. အဃိန့ၣ်ဒီး ယအဲၣ်ဒိးလၢပှၤကနၣ်တၢ်ဖိကိးနီၢ်ဂၤဒဲး သုက share ဘၣ်, သုက comment ဘၣ် share ဘၣ်အါအါဂီၢ်ဂီၢ်. ဘၣ်မနုၤလဲၣ် အဝဲအံၤမ့ၢ်တၢ်လၢအရ့ဒိၣ် ယဆိကမိၣ်လၢယၤမး ယမ့ၢ်ပာ်လၢတၢ်ရ့ဒိၣ်ဘျီန့ၣ်ဒီး ယဆိကမိၣ်သး ပှၤအါဂၤ ကပာ်ဝဲလၢမ့ၢ်တၢ်ရ့ဒိၣ်န့ၣ်လီၤ. အဃိဒီးဝံသးစူၤ ဃ့ကညးဘၣ်သု ယအဲၣ်ဒိးထံၣ်လၢတၢ်ဂီၤမူတခါအံၤဒီး ကလဲၤကအါန့ၢ်ဒံး ပှၤကွၢ်ကအါန့ၢ်ဒံးလၢအပူၤကွံာ် ပှၤက share အါန့ၢ်ဒံးလၢအပူၤကွံာ်, အဝဲန့ၣ်မ့ၢ်ယတၢ်ဃ့ကညးဆိသုဝဲသ့ၣ်တဖၣ်န့ၣ်လီၤ. ကဲ ပကထံၣ်ဘၣ်လၢတၢ်တဲလိာ်ဃိာ်လိာ် ခီဖျိလၢတၢ်ပၢၢ်ဆၢတၢ်မၤဝဲန့ၣ်ဒီး တၢ်ကရၢကရိအါဖုအါကရၢန့ၣ်လီၤ. ဒီးကရၢကရိသ့ၣ်တဖၣ်အံၤဒီး ခီဖျိလၢတၢ်ထံၣ်တဒ်သိးဘၣ်မ့ၢ်ဂ့ၤ, လၢတၢ်တဘၣ်ဘျီးဘၣ်ဒါဘၣ်မ့ၢ်ဂ့ၤ, လၢတၢ်အိၣ်သးကိးကပၤကိးကပၤအဃိဒီး တၢ်ကရၢကရိတဖၣ်ဘၣ်အိၣ်ထီၣ်ဝဲဒၣ်အါအါဂီၢ်ဂီၢ်, ဒုးယၤကရၢမ့ၢ်ဂ့ၤ ကဘၣ်အါထီၣ်အါဂီၢ်ဂီၢ်, နီၢ်တၢ်ပၢတၢ်ပြးအက့ၢ်အဂီၤဒီး ကရၢကရိသ့ၣ်တဖၣ်ဟဲအါထီၣ်ဝဲဒၣ် လၢပကီၢ်သူလ့ၤအပူၤန့ၣ်လီၤ. ဒီးအဝဲအံၤ တမ့ၢ်ဝဲဒၣ်တၢ်ကမၣ်ဘၣ်. ဘၣ်ဆၣ်တၢ်ကရၢကရိလၢအိၣ်ထီၣ်ဝဲန့ၣ်ဒီး ကိးဖုဒဲးန့ၣ်ဒီး သးလီဝဲဒၣ် အထံအကီၢ်တၢ်သဘျ့အတၢ်ခွဲးတၢ်ယာ်ဒၣ်ဝဲဒီးအတၢ်စိတၢ်ကမီၤဒၣ်ဝဲ လၢကမၤတၢ်အဂီၢ်န့ၣ်လီၤ. အဃိန့ၣ်ဒီး ခဲကနံၣ်အံၤ ပကွၢ်ပှၤကညီအတၢ်ဂံၢ်ဆူၣ်လၢအမ့ၢ်ဒၣ်တၢ်ဒုးတၢ်ယၤန့ၣ်လီၤ. ကိးဖုဒဲးဂဲၤဆၢထၢၣ်လံ ဒုးတၢ်လံ, တၢ်တဲအါတဲဂီၢ်လိာ်သးတအိၣ်လၢၤဘၣ်. ဒီးကမျၢၢ်နာ်က့ဒီး တဘှံးဘှါအီထီက့ၤဆိလၢက့ၤဘၣ်. ကမျၢၢ်န့ၣ်ဒီးအိၣ်ဒီးနီၤ ပှၤမ့ၢ်ဒုးလၢနဖုန့ၣ်ဒီး လၢနဖုတဒုးဘၣ် ပကမျၢၢ်န့ၣ်ဒီး ပဘှံးဘှါ အဝဲန့ၣ်ဒီးတမ့ၢ်တၢ်ကမၣ်ဘၣ်. မ့ၢ်တၢ်လၢအမၤတ့ၢ်သးလၢထံကီၢ်တဘျုးဘ့ၣ် လၢပှၤဂဲၤလိာ်တၢ်ပၢၢ်ဆၢတၢ်ဒုးတၢ်ယၤ ဒီးထံကီၢ်ကိးဘ့ၣ်ဒဲးကဲထီၣ်သးသ့ဝဲဒၣ်န့ၣ်လီၤ. အဃိဒီးတမ့ၢ်ထဲပပှၤကညီတကလုာ်ဘၣ်. အဃိဒီးတၢ်သ့ၣ်တဖၣ်အံၤဒီး တမ့ၢ်တၢ်လၢကဟ့ၣ်ပှၤတၢ်စံးဆၢလၢ တၢ်ကလီၤပှီၢ်မ့ၢ်ဂ့ၤ, တၢ်ကကဲထီၣ်လိၣ်ထီၣ်မ့ၢ်ဂ့ၤဒီး တမ့ၢ်နီၣ်ဂံၢ်တၢဘၣ်. ဖဲဖဲအံၤန့ၣ် ပထံၣ်ဘၣ်လၢခဲခဲန့ၣ်ဒီး သုးကိးဖုဒဲး လၢအိၣ်လၢကီၢ်သူလ့ၤအပူၤန့ၣ်ဒီး ဒုးသကိးပယီၤ, ဒီးကဒုးတုၤလၢကီၢ်ပယီၤသုးန့ၣ်လီၤပှီၢ်န့ၣ်လီၤ. ဒီးတၢ်တိာ်တၢ်မုၢ်လၢ်ဝဲန့ၣ်ဒီး ပကတဲတ့ၢ်မးလၢမ့ၢ်ဝဲဒၣ် နီၣ်ဂံၢ်တၢမ့ၢ်တၢ်လၢအဘၣ်လၢပတူၢ်လိာ်ကြၢးတူၢ်လိာ်သပှၢ်ပှၢ်ကတၢၢ်န့ၣ်လီၤ. ကီၢ်ပယီၤသုး ပကဒုးသကိးတုၤလၢအလီၤပှီၢ်မ့ၢ်ဂ့ၤ, အလီၤစၢ်မ့ၢ်ဂ့ၤ, ဒ်သိးလၢပတၢ်ဟီၣ်ခိၣ်ဝီၤန့ၣ်ဒီး ပကန့ၢ်ပၢဘၣ်က့ၤအဂီၢ်န့ၣ်န့ၣ်, အဝဲန့ၣ်မ့ၢ်ဝဲဒၣ် ပကညီဖိ ပှၤဖီၣ်စုကဝဲၤကိးဖုဒဲးမူဒါန့ၣ်လီၤ. ပတယၢၤတၢ်မံယၢၤတၢ်သီၣ်လၢၤဘၣ်. ပှၤသ့ၣ်ညါဝဲဒၣ်ကိးဂၤဒဲး လီၤတံၢ်လီၤဆဲးန့ၣ်လီၤ. အဃိဒီးခဲအံၤပထံၣ်ဘၣ်လၢ ပကီၢ်ကသူလ့ၤအပူၤန့ၣ်ဒီး ဟီၣ်ခိၣ်ကဝီၤဒ်သိးယတဲတ့ၢ်လံ, တၢ်လီၢ်လၢပှၤကနုာ်လီၤဟံးန့ၢ်က့ၤမ့ၢ်ဂ့ၤ, ဒီးဖီၣ်န့ၢ်က့ၤ ပၢဘၣ်က့ၤန့ၣ်ဒီး အါထီၣ်ဝဲဒၣ် ပမ့ၢ်တဲတ့ၢ်မးလၢအပူၤကွံာ် zero လံခဲက့ၤန့ၣ်ဒီး ဟဲထီၣ်တုၤလၢ 20, 30 လံ. အဃိန့ၣ်ဒီး လၢပကန့ၢ်က့ၤပဟီၣ်ခိၣ်ကဝီၤန့ၣ်ဒီး လီၤတံၢ်လီၤဆဲးလီၤ. အဝဲပကိးလၢတၢ်ပၢၢ်ဆၢအဆၢကတီၢ်, တၢ်ကရၢကရိအိၣ်ဝဲဒၣ်တဘျုးဖုလၢပၢၢ်ဆၢတၢ်န့ၣ်လီၤ. ခဲခဲအံၤန့ၣ်ဒီး တမ့ၢ်လၢပဒုးလိာ်သးအ့ၣ်လိာ်သးအဆၢကတီၢ်ဘၣ်. ပထံၣ်ဘၣ်လၢပၢၢ်ဆၢတၢ်ဆၢကတီၢ်အဃိန့ၣ်ဒီး ပှၤလၢအဂံၢ်ဆူၣ်တဖၣ်န့ၣ်ဒီး ပၢၢ်ဆၢတၢ်အဂံၢ်ဆူၣ်, ပှၤလၢအဂံၢ်ဆံးတဖၣ်ဒီး ပၢၢ်ဆၢတၢ်အဂံၢ်ကဆံး, ပှၤလၢအဂံၢ်စှၤတဖၣ်ဒီး ပၢၢ်ဆၢတၢ်အဂံၢ်ကစှၤဝဲ, ဘၣ်ဆၣ်ဒီးခဲလၢာ်ခဲဆ့န့ၣ် မ့ၢ်ပၢၢ်ဆၢတၢ်န့ၣ်လီၤ. အန့ၣ် ကမျၢၢ်ကိးဂၤဒဲး, သုးမုၢ်သံၣ်ဘိကိးနီၢ်ဂၤဒဲး, ခိၣ်နၢ်ကိးဂၤဒဲး, ပကဘၣ်သ့ၣ်ညါတၢ်ဝဲန့ၣ်န့ၣ်လီၤ. ဒီးပနာ်လၢခဲအံၤ သ့ၣ်ညါလံအဃိ ယတဲဖျါထီၣ်န့ၣ်လီၤ. ကဲ အဝဲပထံၣ်ဘၣ်တၢ်လၢအမၤအသးနီၢ်နီၢ်လၢ ပကီၢ်သူလ့ၤအပိာ်မုၣ်ဆါန့ၣ်လီၤ. တယံာ်လၢၤဘၣ်, ဒီးပကန့ၢ်က့ၤပဟီၣ်ခိၣ်ကဝီၤတၢ်ပၢတၢ်ပြး, ဒီးသုးမီၤစိရိၤန့ၣ် အဂံၢ်ဘါကလီၤစှၤဝဲဒၣ်န့ၣ်လီၤ. အလီၤပှီၤဒီးပတတဲဘၣ်, လီၤစှၤဒၣ်တၢ်လီၤ. ဘၣ်မနုၤလဲၣ်, ပှၤပုၢ်အီၤနီၤ ခဲခဲအံၤန့ၣ်ဒီး လၢပကီၢ်ဖးပူၤမ့ၢ်ဂ့ၤ, ခီဖျိန့ၣ်ဒီး ပှၤသုးဖိဒီးဟ့ၣ်လီၤသးသမူအိၣ် နာ်က့ဒီး ဟံးက့ၤတၢ်လီၢ်တၢ်ကျဲ တၢ်ပလုာ်ခုၣ်လံလူ မ့ၢ်တဲန့ၣ်ဒုး, အဃိဒီးဘၣ်ဆၣ် တၢ်ဝဲန့ၣ်ဒီး မ့ၢ်ဒၣ်တၢ်ဒုးတၢ်ယၤ တၢ်ပၢၢ်ဆၢအတၢ်မၤအဃိန့ၣ်ဒီး ပတတဲတ့ၢ်မုၢ်ကၢၢ်ဒ်လၢ လၢဒ်သိးယတဲတ့ၢ်တၢ်လၢအပူၤတဂၤန့ၣ်ဒီး ဘၣ်ဃးဒီး တၢ်သူၣ်ထီၣ်ပဒိၣ်ပပှၢ် လၢကနုာ်လီၤပၢတၢ်ပြးတၢ် နာ်က့ကျဲအဝဲန့ၣ်ဒီး ခဲအံၤခီဖျိလၢအတဖျါဂ့ၤဂ့ၤဘၣ်အဃိန့ၣ်န့ၣ် ပပာ်ပတီၢ်ဘၣ်စၢၤတစဲးဖိဒီး ယကတဲလီၤကျဲလၢတဘိအံၤန့ၣ်န့ၣ် ဒ်သိးတၢ်ဒုးသကိးဝဲအံၤလီၤ. လၢပကမၤနၢၤတၢ်တၢ်ဒုးသကိးဝဲန့ၣ်ဒီး မ့ၢ်ကျဲတဘိလၢဟဲအိၣ်ဖျါထီၣ်ဝဲဒၣ်, ဟဲဖျါထီၣ်ဝဲဒၣ်အါန့ၢ်ဒံးကျဲလၢအဂုၤအဂၤအဃိန့ၣ်ဒီး ယတဲဝဲဒၣ်တၢ်ဝဲအံၤ, ဒီးယကွၢ်ထွဲဝဲဒၣ်ဒီး မ့ၢ်တဲတၢ်ဝဲန့ၣ်ဒီး ထံကီၢ်လၢအမၤတ့ၢ်တၢ်ဒ်သ့ၣ်တဖၣ်န့ၣ် ထံကီၢ်မတၤလဲၣ်ဒီး ပကဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်လၢခံ, ဒီးတၢ်ဝဲန့ၣ်ဒီး ယစံးဘျုးဘၣ်က့ၤသရၣ်သမါလၢ ပမၤလိန့ၢ်တၢ်လၢအအိၣ် ဒီးဟ့ၣ်ကူၣ်ဟ့ၣ်ဖးပှၤ, အဝဲသရၣ်မ့ၢ်လၢအသီ, မ့ၢ်ဒၣ်ယသရၣ်လၢအသီတဂၤစ့ၢ်ကီး, ယတမၤလိန့ၢ်တၢ်လၢအအိၣ်နီတဘျီဘၣ်, ယမၤလိန့ၢ်တၢ်အဆိကတၢၢ်, ဒီးမ့ၢ်ခိၣ်နၢ်လၢဘၣ်တၢ်သ့ၣ်ညါလၢ ပပှၤကညီအကျါမ့ၢ်ဂ့ၤ, လၢထံဂုၤကီၢ်ဂၤ ဒီးမ့ၢ်ဘၣ်တဲလၢ ပမ့ၢ်တဲဒိၣ်တဲမံသးန့ၣ်ဒီး တုၤဒၣ်လၢ UN အခိၣ်နၢ်ဒီးသ့ၣ်ညါအီၤ, အဃိန့ၣ်ဒီး ယနာ်က့ဒီးယတအဲၣ်ဒိးယၢၤဒီးမ့ၢ်ဘၣ်, ယနာ်က့ဒီး အဝဲမ့ၢ်နၢ်ဟူဘၣ်ယတၢ်ကစီၣ်ကသ့ၣ်ညါလီၤအသးလၢ အမ့ၢ် ယတဲဘၣ်ဃးဒီးမတၤန့ၣ်လီၤ. အဃိန့ၣ်ဒီး ပမၤလိန့ၢ်တၢ်အိၣ် မ့ၢ်တဲတၢ်ကတိၤ ပမ့ၢ်သူတၢ်ကတိၤဒီး ပထီၣ်ကၠိလၢအိၣ်ဒီးမ့ၢ်ဒၣ်လၢစှၤနၣ်ရံၣ်အတီၢ်ပူၤဒီး တၢ်လၢပမၤလိဒီးပနၢ်ပၢၢ်သ့ၣ်တဖၣ်ဒီး ပအဲၣ်ဒိးနီၢ်ခီဟ့ၣ်ခီဟ့ၣ်နီၤဂီၤဆူ ပထံကီၢ် ထံဖိကီၢ်ဖိပပှၤကလုာ်သ့ၣ်တဖၣ်အအိၣ်န့ၣ်လီၤ. မ့မ့ၢ်လၢကရူၢ်ကရၢ တၢ်ကရၢဖိလၢပကရူၢ်မ့ၢ်လၢ radio ပတဲနၢ်ပၢၢ်ဒီးပှၤနၢ်ပၢၢ်လံအဃိဒီး တဟါညါဒီးပအဲၣ်ဒိးတဲလီၤလၢကမျၢၢ်ကျါဒ်သိး ပှၤကနၢ်ပၢၢ်ဝဲဒၣ်တၢ်ဂ့ၢ်ဝဲ လီၤတံၢ်လီၤဆဲးဒီးတကဲးန့ၣ်လီၤ. ကဲ ခဲအံၤဒီးကီၢ်ပယီၤလီၤပှီၢ်လံ, ကီၢ်ပယီၤလီၤပှီၢ်လံဒီးပသုးမုၢ်နံၤဒီးအိၣ်တဘျုးဖုညါ, ပကမၤဒ်လဲၣ်. ကဲ တၢ်ကီတၢ်ခဲကအိၣ်ထီၣ်ဝဲဒၣ်, မတၤအဲၣ်ဒိးကဲခိၣ် မတၤအဲၣ်ဒိးကဲနၢ်, မတၤကအဲၣ်ဒိးကဲဝဲဒၣ် ကီၢ်သူလ့ၤကီၢ်ခိၣ်, ကီၢ်သူလ့ၤသုးခိၣ်ကျၢၢ်လဲၣ်န့ၣ်ဒီး ပှၤတနီၤလၢခိၣ်နူာ်ဒီးဆိကမိၣ်ကိးဂီၤဝဲဒီး ဆိကမိၣ်ပာ်ဝဲမတၤလဲၣ် မတၤလဲၣ်အိၣ်ဝဲဒၣ်လံန့ၣ်လီၤ. OK ဘၣ်ဆၣ်ဒီး ပမ့ၢ်ကွၢ်က့ၤလၢ democracy အမ့ၢ်အတီနီၢ်နီၢ် ဖဲလၢပဒုၣ်ဒါလီၤပှီၢ်ဝံၤန့ၣ်န့ၣ် တၢ်ပၢၢ်ဆၢန့ၣ်ဒီး ဖဲအံၤန့ၣ် တၢ်ပၢၢ်ဆၢန့ၣ်တအိၣ်လၢၤဘၣ်. မ့ၢ်ဧါ. ဘၣ်မနုၤလဲၣ် ပအိၣ်လၢတၢ်ပၢၢ်ဆၢဆၢကတီၢ်ခဲခဲန့ၣ်, ဘၣ်ဆၣ်ဒီးဖဲဒုၣ်ဒါလီၤပှီၢ်လၢပတၢ်ပၢၢ်ဆၢန့ၣ်တအိၣ်လၢၤဘၣ်. သုးခိၣ်ကျၢၢ်တအိၣ်လၢၤဘၣ်. ဘၣ်မနုၤသုးခိၣ်ကျၢၢ်အတၢ်ပၢၢ်ဆၢန့ၣ်တအိၣ်လၢၤဘၣ်. သုးခိၣ်ကျၢၢ်အတၢ် organization အနၢ်တအိၣ်လၢၤဘၣ်. အအိၣ်တသ့နီတခါလၢၤဘၣ်. ခဲခီဖျိပအိၣ်မူဝဲဒၣ်လၢတၢ်ပၢၢ်ဆၢအတကွီၢ်အဃိန့ၣ် ခဲတၢ်ပၢၢ်ဆၢန့ၣ်ကတၢၢ်လံ. တၢ်ပၢၢ်ဆၢကတၢၢ်လံအဃိန့ၣ် ပအိၣ်မူအံၤ ပစိာ်ခီဝဲဒၣ်တၢ်ပၢၢ်ဆၢတသ့လၢၤဘၣ်. တၢ်ပၢၢ်ဆၢန့ၣ်ကဘၣ်ကတၢၢ်ဝဲ, သုးလၢအဒုးတၢ်ယၤန့ၣ် အဒုးတၢ်ယၤတၢ်န့ၣ်ကတၢၢ်ဝဲ ဝံၤလံ. အဃိန့ၣ်ဒီး နၢ်ပၢၢ်ဖဲတခါဘၣ်မနုၤ တၢ်ပၢၢ်ဆၢအတၢ်မၤန့ၣ်ဝံၤလံအဃိန့ၣ်ဒီး ခဲအံၤတအိၣ်ဒၣ်တၢ်သူၣ်ထီၣ်ထံသူၣ်ထီၣ်ကီၢ်, တၢ်သူၣ်ထီၣ်က့ၤပၢပြးပဒိၣ်ပပှၢ် ကဟဲထီၣ်ဝဲဒၣ်. အဃိဒီးလၢကဟဲထီၣ်ဝဲအဂီၢ်အံၤန့ၣ်န့ၣ် ပတဲဒိခဲအံၤ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤ, KPC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ, ပှၤကိးနီၢ်ဂၤဒဲးလၢအိၣ်လၢတၢ်ပၢၢ်ဆၢပူၤဝဲန့ၣ်ဒီး ကဘၣ်ဟးထီၣ်ကဘၣ်ကဲကမျၢၢ်ခဲလၢာ်ခဲဆ့န့ၣ်လီၤ. ဒီးပှၤလၢအမ့ၢ်တအဲၣ်ဒိးဟးထီၣ်ဒီးကဲကမျၢၢ်တဖုဘၣ်န့ၣ် ပဘၣ်သ့ၣ်ညါပှၤတဖုန့ၣ်ဒီး အဲၣ်ဒိးဟံးတၢ်စိတၢ်ကမီၤဒီး မ့ၢ်ဒၣ်သး dictatorship အသးလၢအိၣ်ဝဲဒၣ်အပူၤန့ၣ်လီၤ. ဝံၤဘျီန့ၣ် ဘၣ်မနုၤပတဲဟးထီၣ်ဝဲန့ၣ် ပှၤကိးဂၤဒဲး OK သုးမုၢ်သံၣ်ဘိလၢအဒုးတၢ် ပှၤသုးဖိတနီၤတဲလၢဝဲလံ တၢ်ပၢၢ်ဆၢမ့ၢ်ဝံၤပဒုးတၢ်မ့ၢ်န့ၣ်ဒီး သးကဟးထီၣ်ဝံၤလၢသုးန့ၣ်အိၣ် နာ်သက့န့ၣ်ဒီး တၢ်ခွဲးတၢ်ယာ်အိၣ်လၢအဝဲကဟးထီၣ်ဝဲဒၣ်, ဘၣ်ဆၣ်တၢ်ခွဲးတၢ်ယာ် အိၣ်ဝဲဒၣ်လၢလၢပှဲၤပှဲၤလၢအဝဲသ့ၣ်ကကဲဝဲဒၣ်သုးန့ၣ်လီၤ. ထံကီၢ်သုးန့ၣ်လီၤ. ဘၣ်ဆၣ်ဒီး သုးဖိလၢအဒုးတ့ၢ်တၢ်သ့ၣ်တဖၣ် တၢ်ကဟံးဃာ်အမံၤအသၣ်ခဲလၢာ်ခဲဆ့ လၢအကဲတ့ၢ်သုး, ဘၣ်ဆၣ်လီၤကီၢ်သူလ့ၤသုးလၢကဲအိၣ်ထီၣ်ဝဲန့ၣ်န့ၣ် ပှၤကိးနီၢ်ဂၤဒဲးကဲသုးဖိလၢကကဲသုးဝဲန့ၣ်န့ၣ် အဒိန့ၣ်မတၤကကဲသုးခိၣ်ကျၢၢ်လၢ်န့ၣ်ဒီး ထံဖိကီၢ်ဖိ မ့ၢ်ဂ့ၤ, သုးမုၢ်သံၣ်ဘိခဲလၢာ်ခဲဆ့ ပအိၣ်ဒီးတၢ်ခွဲးတၢ်ယာ်လၢပှၤကခီၣ်ယွၤအသးသုးခိၣ်ကျၢၢ်န့ၣ် ပှၤကအိၣ်အဂၤ 20 ဧါ 30 ဧါ, ခ့သုးဖိကဘၣ်ယွၤဃုထၢ, ထံဖိကီၢ်ဖိကဘၣ်ဃုထၢ, လၢပကဃုထၢပကီၢ်ခိၣ် ခီဖျိလၢခဲအံၤန့ၣ် တၢ်ပၢၢ်ဆၢသုတအိၣ်လၢၤဘၣ်အဃိန့ၣ် တၢ်ခဲလၢာ်ဟဲက့ၤလၢအသီအဃိန့ၣ်ဒီး တၢ်ကရၢကရိဖဲလဲၣ်တဖုလဲၣ်, ကဘၣ်တူၢ်လိာ် မ့ၢ်တတူၢ်လိာ်ဝဲတဖုန့ၣ် ဒ်သိးယတဲမုၢ်ကၢၢ်န့ၣ် သးဝဲန့ၣ် သးလၢအိၣ်ဒီးတၢ်စိတၢ်ကမီၤ သးလၢအဲၣ်ဒိး dictatorship အသးန့ၣ်ဒီးအိၣ်ဒံးဝဲဒၣ်လီၤ. ဘၣ်ဆၣ်သုးတဖုလၢအဒိဒီး ပ KTLA မ့ၢ်တူၢ်လိာ်ဝဲ မ့ၢ်လီၤတၢ်ဝဲန့ၣ် ခီဖျိဒီး ပတၢ်ပၢၢ်ဆၢန့ၣ်ဝံၤလံ ပကလဲၤက့ၤထံဖိကီၢ်ဖိ ခီဖျိသုးတဖုမ့ၢ်တူၢ်လိာ်တၢ်န့ၣ်ဒီး မ့ၢ်သုးတဖုန့ၣ် လၢတၢ်ပၢၢ်ဆၢအဆၢကတီၢ်န့ၣ်ဒီး ပဘၣ်သ့ၣ်ညါသုးတဖုန့ၣ်ဒီး မ့ၢ်ကမျၢၢ်သုးလီၤတံၢ်လီၤဆဲးန့ၣ်လီၤ. နၢ်ပၢၢ်နီၤဝဲဒၣ် ခီဖျိန့ၣ်ဒီး DKBA မ့ၢ်တဲဝဲဒၣ် ခဲပတၢ်ပၢၢ်ဆၢဝံၤလံဒီး မ့ၢ်ပထံဖိကီၢ်ဖိတၢ်ဒုးတၢ်ယၤ ကတၢၢ်လံအဃိန့ၣ်ဒီး ပဝဲ DKBA ပတအိၣ်လၢၤဘၣ်. ပကကဲထီၣ်ကမျၢၢ်ဒီး ပကလဲၤဒ်သိးထံကီၢ် မ့ၢ်ယအဲၣ်ဒိးကဲသုးခိၣ်ကျၢၢ် ယအဲၣ်ဒိးကဲဝဲဒၣ်သုးခိၣ်မတၤဒီး မ့ၢ်ယကဆဲးမၤတၢ်ဒ် ယကခီၣ်ယွၤယသး အဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ်ကဃုထၢဒီး ပှၤတနီၤကဲသုးခိၣ်ကျၢၢ်ဘီကၠီၣ် သုးခိၣ်ကျၢၢ်နၢၤဒါ သုးခိၣ်မတၤမတၤမတၤ ခဲလၢာ်ခဲဆ့ ပှၤလၢအသးအိၣ်ကဲဝဲဒၣ်ကီၢ်သူလ့ၤအသုးဖဲန့ၣ်န့ၣ် ကဘၣ်ခီၣ်ယွၤသး ဒီးသုးခိၣ်ကျၢၢ် သုးခိၣ်ကျၢၢ်တၢ သုးခိၣ်ကျၢၢ်ခံအဒိ ဒီးထံဖိကီၢ်ဖိကယွၤဝဲ ဒီးပှၤလၢအန့ၢ်ဝဲန့ၣ်ဒီး ကမ့ၢ်ပှၤလၢအမၤနၢၤတၢ်ဝဲန့ၣ်လီၤ. ဒီးခဲခဲဖဲအံၤန့ၣ်ဒီး တၢ်စိတၢ်ကမီၤလၢအကအိၣ်ဒ်သိးလၢညါ ပမၤတၢ်ပၢၢ်ဆၢအစိကမီၤန့ၣ်တအိၣ်လၢၤဘၣ်. ခဲအံၤပတကဲလၢတၢ်ပၢၢ်ဆၢအသုးလၢၤဘၣ်. ပကဲဝဲဒၣ်ထံကီၢ်အသုး လီၤဆီလံ. အဃိန့ၣ်ဒီး ထံကီၢ်သုးလံဘျီန့ၣ်ဒီး ခဲခဲဒီးခဲကနံၣ်ဒီး တၢ်လၢအကကးဝဲဒၣ်ထံကီၢ်အသုးန့ၣ်ဒီး အိၣ်ဝဲဒၣ် တဒ်သိးလၢခဲခဲအံၤဒီး လၢညါဒီး ပကဲတၢ်ပၢၢ်ဆၢအသုးဒီး အခီပညီဒီး ပှၤတနီၤပာ်ဒ့ၣ်ပာ်ကမၣ် ဒ်လၢညါဒ်သိး သုးခိၣ်စၢ်လိသ့ၣ်တဖၣ် ပှၤတဲကဲအီၤလၢသုးခိၣ်ကျၢၢ်ဒီး မူမၤမၤလါစမၤ တၢ်ပၢၢ်ဆၢအသုးန့ၣ်ဒီး it's okay တၢ်ဂ့ၢ်ကီတအိၣ်ဘၣ်. နာ်က့ဒီး မ့မ့ၢ်လၢထံကီၢ်အသုးန့ၣ်ဒီး တၢ်ဝဲသ့ၣ်တဖၣ်န့ၣ် ကဲထီၣ်သးတသ့လ့ၤတက့ၢ်လၢၤဘၣ်. ကအိၣ်ဝဲဒၣ်လၢတၢ်သိၣ်တၢ်သီအဘီၣ်ကးအီၤလီၤတံၢ်လီၤဆဲး အဃိန့ၣ်ဒီး ဘၣ်မနုၤထံဖိကီၢ်ဖိဃုထၢဒီးအဃိန့ၣ်ဒီး တမ့ၢ်လၢအဝဲသ့ၣ် ပှၤတီၢ်လီၤလိာ်သးဘၣ်. နၢ်ပၢၢ်နီၤ အဃိန့ၣ်ဒီး ဖဲအံၤတပတီၢ် ဒီးပကမၤန့ၢ်ဝဲဒၣ် ပသုးခိၣ်ကျၢၢ်အဒိန့ၣ်ဒီး ခဲအံၤသုးခိၣ်ကျၢၢ်တၢ သုးခိၣ်ကျၢၢ်ခံဒီး ထံဖိကီၢ်ဖိသုးန့ၣ်ကအိၣ်ဆံးအါလဲၣ်. ဝဲပှၤကဟံးထီၣ်က့ၤမူဒါဒီး ကအိၣ်လၢစရီပတီၢ်ထဲထံကီၢ်သူလ့ၤအသုး ဟဲလၢ DKBA ဟဲလၢ BGF ဟဲလၢပှၤလၢအဲၣ်ဒိးကဲသုးသ့ၣ်တဖၣ်န့ၣ် ကကဲထီၣ်ကီၢ်သူလ့ၤအသုးန့ၣ်လီၤ. ဒီးဖဲန့ၣ်ဒီးသုးခိၣ်သုးနၢ်ယၤကဟံးထီၣ်မူဒါ ထံသုးကလံၤသုးမတၤဂံၢ်ဆူၣ်ဘါဆူၣ်တၢ်ကူၣ်ဘၣ်ကူၣ်သ့အိၣ်ဒ်လဲၣ် ဒီးတၢ်ကဆီလီၤရဲၣ်လီၤကျဲၤလီၤက့ၤအီၤ ဒ်န့ၣ်အသိးစ့ၢ်ကီးလီၤ ပတဲအဒိန့ၣ်ဒီး ပှၤလၢအမၤတၢ်လၢ police မ့ၢ်ဂ့ၤ, ပၢၤကီၢ်မ့ၢ်ဂ့ၤ, ခဲလၢာ်ခဲဆ့ ပှၤလၢအဲၣ်ဒိး serve ဝဲဒၣ် nation သ့ၣ်တဖၣ်န့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ဒီး ကဆ့ၣ်နီၤကတိၤသကိးဒီး အဝဲန့ၣ်ပတဲဘၣ်သုးတပတီၢ်, ပကဟဲက့ၤလၢပဒိၣ်န့ၣ်လီၤ. ခဲတၢ်ပၢၢ်ဆၢဝံၤလံန့ၣ် KNU တအိၣ်လၢၤဘၣ်. KNU န့ၣ်မ့ၢ်ဒၣ်ကညီအတၢ်ပၢၢ်ဆၢ တၢ်ကရၢကရိ အတၢ်ပၢၢ်ဆၢလၢပၢၢ်ဆၢတၢ်ဆၢကတီၢ်လီၤ. ခဲတၢ်ပၢၢ်ဆၢကတၢၢ်လံအဃိန့ၣ်ဒီး ပ KNU တၢ်ပၢတၢ်ပြးမ့ၢ်ဂ့ၤ, KTLA ပဒိၣ်ပပှၢ်မ့ၢ်ဂ့ၤ, ခဲလၢပှၤလၢအဲၣ်ဒိးကဲထီၣ်ပဒိၣ်ပပှၢ်မ့ၢ် တဘၣ်အိၣ်နီတခါလၢၤဘၣ်. အိၣ်တသ့လၢၤဘၣ်. ဘၣ်မနုၤတၢ်ပၢၢ်ဆၢအပဒိၣ်ဆၢကတီၢ်ဒီးကတၢၢ်လံ. ကတၢၢ်လံအဃိန့ၣ်ဒီး ခဲခဲအံၤန့ၣ်န့ၣ် တၢ်ပၢၢ်ဆၢအပဒိၣ်ကတၢၢ်လံအဃိန့ၣ်ဒီး ခဲအံၤတၢ်ကလဲၤထံကီၢ်ပဒိၣ်အဃိန့ၣ်ဒီး ပှၤလၢအဲၣ်ဒိးမၤဒံးတၢ်လၢထံကီၢ်ဒီးပှၤကလုာ်အဂီၢ် လၢအဲၣ်ဒိးကဲထီၣ်ကီၢ်သူလ့ၤအပဒိၣ်ပပှၢ်န့ၣ်ဒီး ကဃု ကခီၣ်ဒိးရ့အသး လၢအဲၣ်ဒိးကဲဝဲဒၣ် president မ့ၢ်ဂ့ၤ, ကကဲဝဲဒၣ် vice president မ့ၢ်ဂ့ၤ, တဂၤမ့ၢ်ဂ့ၤတမံၤဂ့ၤ အဝဲန့ၣ်ထံဖိကီၢ်ဖိကဃုထၢလီၤ. ထံဖိကီၢ်ဖိဃုထၢလီၤလံဒီး မတၤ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  ကန့ၢ်ကကဲထီၣ်ဝဲဒၣ် အဒိဒီးပဖုကွဲၤထူဝ့ၣ်န့ၢ်ဘၣ်လံ, ကဲထီၣ်ကီၢ်သူလ့ၤပဒိၣ်လံ, အဒိပတဲအဒိလီၤ. အဃိန့ၣ်ဒီး အမ့ၢ်ဘၣ်သးခီၣ်ယွဲန့ၣ် ထံဖိကီၢ်ဖိကမျၢၢ်ကဘၣ်ဃု, တမ့ၢ်ပှၤဂၤ 40 ဖဲအိၣ်ဖဲ KNU Congress ဝဲန့ၣ်ဃုထၢအီၤတမ့ၢ်လၢၤဘၣ်. ဒီးဖဲဒၣ်ဝဲကဲထီၣ်လံ, ကဲခဲကဲဒီးပကီၢ်သူလ့ၤပဒိၣ်ကဲထီၣ်လံ, ပှၤတဖုန့ၣ်ဒီးကဲထီၣ်ကီၢ်သူလ့ၤပဒိၣ်လံ. တဘျီဃီန့ၣ်ဒီးပ declare ပရၤလီၤ, ပ ကီၢ်သူလ့ၤသုးမုၢ်ဒိၣ်ဒီးကီၢ်သူလ့ၤသုးအိၣ်လံ, ကီၢ်သူလ့ၤပဒိၣ်ထီၣ်လံ. ဖဲန့ၣ်ဘၣ်န့ၣ်ဒီး ကဘၣ်မၤကဒီးဒ်လဲၣ်. တၢ်ပၢတၢ်ပြးန့ၣ် ပကဟံးတၢ်ပၢတၢ်ပြးတကွီၢ်ဒ်လဲၣ်, ပကလဲၤလၢ federal. ခဲအံၤဟီန့ၣ်န့ၣ် ပကိးသတြီ ပလီၢ်ကီၢ် federal, ပလီၢ်ကီၢ် independent နီၢ်ကီၢ်ဒ် ပလီၢ်ကီၢ်လၢ independent လၢအဘၣ်ဆၣ်သနာ်က့ဒီး ခီဖျိလၢဖဲအံၤန့ၣ်ဒီး ပမၤတသ့အဃိ တၢ်ပၢၢ်ဆၢဆိ တၢ်ဒုးတၢ်ယၤဆၢကတီၢ်ဒံးလီၤအဃိန့ၣ်ဒီး ပထံၣ်ဘၣ်လၢဒ်သိးပတဲညီနုၢ်န့ၣ် ပာ်ဖျါထီၣ်ရှဲရှဲပျီပျီလၢကလဲၤလၢ independent ဘၣ်ဆၣ်ဒီးကျဲဝဲန့ၣ်ဒီး ပတဲနာ်က့ လီၤဂာ်ပှၤတသူၣ်ပိၢ်သးဝးဒီးဂၤလၢပှၤတဆိကမိၣ်အဃိန့ၣ်ဒီး ခဲခဲအံၤဒီးပတဲတၢ်လၢတၢ်ဒုးဝံၤအလီၢ်ခံ အဃိန့ၣ်ဒီး ခဲခဲအံၤန့ၣ်ဒီး ပဒိၣ်ဟဲထီၣ်လံ ဒီးပပဒိၣ်လံ. နာ်က့ဒီး ပထံဖိကီၢ်ဖိကမျၢၢ်သ့ၣ်တဖၣ် ပအဲၣ်ဒိးလၢပပဒိၣ်အံၤန့ၣ်န့ၣ် ကပၢတၢ်လၢ federal မ့တမ့ၢ်အဲၣ်ဒိးပၢတၢ်လၢ independent ဒီးဖဲန့ၣ်ဒီး ပကစးထီၣ်ဃုထၢက့ၤဝဲဒၣ် ခီဖျိဒီးပကိးလၢ referendum မး, referendum န့ၣ်ဒီး ခီဖျိ ဒ်သိးလီၤပှၤ ပကဘၣ်ယွ့မဲလီၤမး ခီဖျိ အနာ်က့ဒီးအတမ့ၢ် election ဘၣ် နာ်က့ အဒ်သိးသိးလီၤမး ခီဖျိန့ၣ်ဒီး ပက vote ဝဲဒၣ် ထံဖိကီၢ်ဖိက vote ဝဲဒၣ် မတၤကန့ၢ် ခီဖျိပှၤထံဖိကီၢ်ဖိပ vote အါလၢ federal န့ၣ်ဒီး အဝဲန့ၣ်ပဒိၣ်တဖုလၢပဃုထၢလီၤမ့ၢ်က့ၤဒီး ကဘၣ်ပၢတၢ်ပြးလၢ ကလဲၤဝဲဒၣ်လၢ federal န့ၣ်လီၤ. ထံဖိကီၢ်ဖိအတၢ် vote မ့ၢ်လဲၤအါလၢ independent ပကစၢ်ထံကီၢ်န့ၣ်ဒီး ပဒိၣ်တဖုန့ၣ် ကဘၣ်စးထီၣ်ပၢတၢ်ပြးဒ် independent အထံအကီၢ်န့ၣ်လီၤ. အဝဲရှဲနီၤ မ့ၢ်ဒ်န့ၣ်န့ၣ်ဒီး ဝံၤလံဘျီန့ၣ်ဒီး ကဲ independent ဝံၤလံဘျီန့ၣ်ဒီး စးထီၣ်ဖဲန့ၣ်ဒီး constitution န့ၣ် ကဟဲဟးထီၣ်န့ၣ်လီၤ. လၢဘျီၣ်ဒိၣ်ပူၤ လၢ capital လၢ ဝ့ၢ်ခိၣ် ကီၢ်သူလ့ၤဝ့ၢ်ခိၣ်ဒီး ပဒိၣ်ပပှၢ်သ့ၣ်တဖၣ် ကဆ့ၣ်နီၤ ဒီး ထံဂုၤကီၢ်ဂၤစ့ၢ်ကီး ကနုာ်လီၤဒီး လၢအလိၤသ့ၣ်တဖၣ် ဒီးတၢ်ကစးထီၣ်သူၣ်ထီၣ်ဝဲဒၣ် constitution န့ၣ်လီၤ. ဘၣ်မနုၤလဲၣ် constitution န့ၣ်ဒီး ကဘၣ်ဟဲဝဲဒၣ်လၢတၢ်လီၢ်ခံကတၢၢ်န့ၣ်လီၤ. နထုးထီၣ်ဆိ constitution န့ၣ်တသ့ဘၣ်. ဘၣ်မနုၤလဲၣ် နမ့ၢ်ပၢတၢ်လၢ federal န့ၣ်ဒီး နကဘၣ်ထုးထီၣ် တၢ်သိၣ်တၢ်သီ constitution ဘၣ်ဃးဒီး federal, နမ့ၢ်ပၢလၢ independent န့ၣ်ဒီး န constitution န့ၣ် ကဘၣ်ထွဲဘၣ်ဃးဝဲဒၣ်ဒီး independent. အဝဲန့ၣ်ပဘၣ်သ့ၣ်ညါကန့ၣ် ခဲအံၤပလဲၤထုးထီၣ်ပာ် constitution ပတၢ်ပၢတၢ်ပြးလဲၤလၢ federal ပ constitution န့ၣ် ဘၣ်ဃးလၢ independent အဃိဒီးအဝဲန့ၣ်လဲၤအသးဘၣ်ဘျီးဘၣ်ဒါတသ့ဘၣ်. အဃိန့ၣ်ဒီး ခဲခဲအံၤန့ၣ်ဒီး ခီဖျိပလီၢ်ကီၢ် independent အဃိ independent နၢၤလံ အဃိဒီးပပာ်ပနီၣ်က့ independent နၢၤတၢ်လံ. အဃိန့ၣ်ဒီး independent နၢၤတၢ်အဃိန့ၣ်ဒီး ခဲခဲအံၤန့ၣ် ပ constitution န့ၣ် ဘၣ်ဃးဝဲဒၣ် independent လိၤလိၤန့ၣ်လီၤ. တဘၣ်ဃး federal ဘၣ်. Independent ပကိးဝဲဒၣ်ဒီး article နီၤ, တၢ်သိၣ်တၢ်သီလၢခိၣ်နၢ်ကဘၣ်ပိာ်ထွဲသ့ၣ်တဖၣ် ခိၣ်နၢ် အဒိန့ၣ်ဒီး ခိၣ်နၢ်အတၢ်စိတၢ်ကမီၤမ့ၢ်ဂ့ၤ အ right ဒီး ခိၣ်နၢ်တၢ်လၢအကဘၣ် follow သ့ၣ်တဖၣ်မ့ၢ်ဂ့ၤ, အဝဲန့ၣ်န့ၣ် ပ constitution လၢ independent မ့ၢ်ဂ့ၤ ကဘၣ်အိၣ်ထီၣ်ဝဲဒၣ် ခီဖျိဒီး လၢထံဖိကီၢ်ဖိအဂီၢ်, ပမ့ၢ်တဲတၢ်ကတိၤယိန့ၣ် ထံဖိကီၢ်ဖိအခွဲးယာ် amendment အဂီၢ်, ဒီးထံဖိကီၢ်ဖိ အတၢ်သိၣ်တၢ်သီလၢကဘၣ်ပိာ်ထွဲဝဲသ့ၣ်တဖၣ်အဂီၢ်, ဒီးထံကီၢ် ခီဖျိဒီး ပဒိၣ်ဝဲအံၤကဘၣ်သ့ၣ်ညါဝဲ ဒီးကဘၣ်ရ့လိာ်သး, ဒ်သိးပတဲလၢပှၤလၢကထုးထီၣ် constitution န့ၣ်ဒီး ကဘၣ်ထံၣ်လိာ်သးထံကီၢ်အဂုၤအဂၤခိၣ်နၢ်လၢသ့ၣ်ညါဒီးမၤတၢ်အံၤသ့သ့ၣ်တဖၣ် နၢ်ပၢၢ်နီၤဝဲအံၤ, အဃိဒီးဖဲဖဲန့ၣ်ဒီး ကဲထီၣ်လံ, ဘၣ်မနုၤထံကီၢ်ရၤလီၤလံ, ထံကီၢ်ဝဲန့ၣ် independent ထံကီၢ်, ကီၢ်သူလ့ၤ ခိၣ်ဂီၤ passport ကဟဲထီၣ်လီၤန့ၣ်ဘျီန့ၣ် ယံာ်ဒီးကျဲမုၢ်ကျဲဘိ ကဘီယူၤအံၤတၢ်သူၣ်ထီၣ် ကဲ ဖဲအံၤဒ်နကထံၣ်ဘၣ်လံ ကီၢ်သူလ့ၤ ထံကီၢ် ဝါ အဝဲအံၤဒ် ပှၤကညီဖိသ့ၣ်တဖၣ် တၢ်လၢယတဲအီၤတခါအံၤဒ် အဝဲအံၤဒ် ထဲပှၤလၢအသးအိၣ်ထံကီၢ်သူလ့ၤသ့ၣ်တဖၣ်ဒီး ပှၤလၢအသးအိၣ်တၢ်ဃူတၢ်ဖိးဒီးနီၤ အဝဲ democracy တမ့ၢ်လီၤလၢ ယၤယဒိၣ်စိဒိၣ်ကမီၤ ယၤယဘၣ်ဒုးအိၣ်ထီၣ် ယၤယဘၣ်ဒိၣ်စိကမီၤ ယကဲ KNU ယအိၣ်လၢပျၢၤ ယကဲ KTLA ယကဲဒီးပဒိၣ် တမ့ၢ်လၢၤဘၣ်. ကတၢၢ်ဝံၤလံ. တၢ်မၤလၢပမၤတ့ၢ်တၢ်ပၢၢ်ဆၢ ခဲလၢာ်ခဲဆ့ဒီးကတၢၢ်ဝဲဖဲအံၤအဃိန့ၣ်ဒီး တၢ်လၢကဲတၢ်သီဝဲန့ၣ် democracy ပပှၤကူၣ်ဘၣ်ကူၣ်သ့အိၣ်အါမးလၢအဲၣ်ဒိးပၢထံကီၢ်ဝဲန့ၣ်လီၤ. ပှၤကူၣ်ဘၣ်ကူၣ်သ့သုးမုၢ်သံၣ်ဘိအိၣ်လၢဟီၣ်ခိၣ်ဒီဖျၢၣ်လၢအဲၣ်ဒိးမၤတၢ်လၢထံကီၢ် ကီၢ်သူလ့ၤထံကီၢ်ပှၤကလုာ်အဂီၢ်န့ၣ်လီၤ. ဒီးဖဲန့ၣ်ဒီးပပဒိၣ်လံဒီး မ့ၢ်ပသ့ၣ်ညါလံ ဒီးပဒိၣ်န့ၣ် အမူဒါအိၣ်အါမးလၢကဘၣ်စးထီၣ်ရဲၣ်ကျဲၤဖံးတၢ်မၤန့ၣ်လီၤ. တၢ်အိၣ်ဆူၣ်အိၣ်ချ့, တၢ်ကူၣ်ဘၣ်ကူၣ်သ့, တၢ်ခဲလၢာ်ခဲဆ့ ပကတဲတ့ၢ်မး, အဝဲန့ၣ်ပဒိၣ်မူဒါ လၢကဘၣ်ဟံးထီၣ်ဖီၣ်ထီၣ်ဒီး ပကလိၣ်ဘၣ်ပှၤကူၣ်ဘၣ်ကူၣ်သ့အါအါဂီၢ်ဂီၢ်, တၢ်ထံဖိကီၢ်ဖိလၢကဖံးသကိးမၤသကိးတၢ် မၤနၢၤဖဲန့ၣ် တဟဲဒုးပှၤတသ့လၢၤဘၣ်, တဟဲမၤနၢၤပှၤတသ့လၢၤဘၣ် မနုၤလဲၣ်, အိၣ်ဒီးထံကီၢ်, ထံကီၢ်လၢအိၣ်လၢပခိၣ်ပဃၢၤ နုာ်လီၤမၤသကိးဒီးပှၤ, ကျိပဲာ်လီကီ ကျိအယိာ်ပှဲၤဖျၢၣ်လဲၣ်, ကျိအဖီပှဲၤဖျၢၣ်လဲၣ်, ပှၤတ့ထီၣ်ကျိအဒၢး အ company န့ၣ်ပှဲၤဖျၢၣ်လဲၣ်. ဒ်ပှၤတၢ်အိၣ်ပတၢ်အိၣ်သ့, ဒ်ပှၤမၤသ့ပမၤသ့. အဃိန့ၣ်ဒီး နာ်က့ဒီးတၢ်ဂ့ၢ်ကီန့ၣ် ကအိၣ်ဝဲဒၣ်လၢဖဲမ့ၢ်ကၢၢ်န့ၣ်လၢ ဖဲဒုၣ်ဒါလီၤပှီၢ်န့ၣ်ဒီး မတၤလၢ ပကသ့ၣ်ညါဝဲဒၣ် သုးဖဲလဲၣ်တဖုလၢ အမၤတၢ်တၢ်စိတၢ်ကမီၤလဲၣ်, တၢ်ကရၢကရိတဖုလၢကမၤတၢ်တၢ်စိတၢ်ကမီၤလဲၣ်. ဘၣ်မနုၤကမျၢၢ်ကိး ပှၤခဲလၢာ်ကဘၣ်လီၤမၢ်ဝဲန့ၣ် ပှၤလၢအမ့ၢ်တအဲၣ်ဒိးလီၤမၢ်ဝဲန့ၣ် ပှၤတဖုန့ၣ် အန့ၣ်မ့ၢ်ပှၤလၢ အဲၣ်ဒိးဖီၣ်ဃာ်တၢ်စိတၢ်ကမီၤ. ဘၣ်မနုၤ democracy လၢပပာ်လီၤမုၢ်ကွဲးန့ၣ် အဝဲလၢပှၤကိးဂၤဒဲးအဂီၢ်ပျီပျီလီၤ. သုးခိၣ်ကျၢၢ်နၢၤဒါတအိၣ်လၢၤဘၣ်, သုးခိၣ်ကျၢၢ်ဖုဘီတအိၣ်လၢၤဘၣ်, ကီၢ်ခိၣ်မတၤတအိၣ်နီတဂၤလၢၤဘၣ်. ပှၤကိးဂၤဒဲးကဲပှၤထဲသိးတုၤသိးလၢကီၢ်သီပူၤ, ဘၣ်ဆၣ်ဒီးပှၤလၢအအဲၣ်ဒိးကဲထီၣ်ထံကီၢ်ခိၣ်နၢ်န့ၣ်ဒီး ဟဲလၢကမျၢၢ်တၢ်ဃုထၢ, ပှၤလၢအဲၣ်ဒိးကဲထီၣ်ဝဲဒၣ် သုးခိၣ်ကျၢၢ် ဟဲလၢပဒိၣ်တၢ်ဃုထၢ, ဟဲလၢကမျၢၢ်တၢ်ဃုထၢ, တၢ်ခဲလၢာ်ကမျၢၢ်ဃုထၢ, ပှၤလၢအဲၣ်ဒိးကဲလၢ federal, ပှၤလၢအဲၣ်ဒိးလၢ independent ဟဲလၢကမျၢၢ်တၢ်ဃုထၢ. အဒိဒီးပမ့ၢ်နၢၤဝဲဒၣ်လၢ federal န့ၣ်ဒီး တၢ်ဂ့ၢ်ကီတအိၣ်ဘၣ်. ပကလဲၤလၢ federal ဒီးပကမၤဒ်လဲၣ်. Federal ဒီး constitution လၢဟဲဝဲဒၣ် federal ပှၤကညီ ခဲန့ၣ်ပကတိၤဘၣ်မနုၤလဲၣ်. ခဲကဲဒီး federal စံးဒၣ်န့ၣ်ဒီး မ့ၢ်ကလၢပတဲတ့ၢ်န့ၣ်န့ၣ် ပှၤအဖု ပှၤအကရၢ ပှၤအကရိန့ၣ်အိၣ်အါမးလၢပှၤကညီ, ခဲအံၤန့ၣ် ပကိးလၢ self determination တၢ်လီၢ်လၢပှၤကီၢ်သူလ့ၤအပူၤန့ၣ်န့ၣ် ပတတဲဘၣ်ဃးတကလုာ်ဒူၣ်အဂၤနီတခါဒံးဘၣ်အံၤန့ၣ် federal ပတီၢ်အံၤမးန့ၣ် လၢပှၤကညီန့ၣ်ဒီး တမ့ၢ်ကီၢ်ပယီၤဘၣ်. ပကီၢ်သူလ့ၤ အ federal ကီၢ်သူလ့ၤပကပၢၢ်လၢ federal, ကီၢ်သူလ့ၤပကပၢၢ်လၢ independent. ပဆိကမိၣ်ကီၢ်လၢ ပံတနံဖိ တက့ဖိ, ပံတနံဧါ တက့ဖိဧါ, equality, democracy ခါန့ၣ် အရ့ဒိၣ်ကတၢၢ်. ထံဖိကီၢ်ဖိမ့ၢ်ဘၣ်သးလၢ federal ဒီး ပဘၣ်လဲၤ federal, ထံဖိကီၢ်ဖိမ့ၢ်နၢၤလၢ independent ပကဘၣ်လဲၤလၢ independent. နာ်က့အဝဲအံၤမ့ၢ်ဒၣ်ပှၤကညီလီၤ. ပတတဲ federal ဘၣ်ဃးကလုာ်ဂၤနီတခါဘၣ်. အဒိဒီး DKBA, BGF, PC, KTLA မတၤဂ့ၤ မတၤဂ့ၤ အဒိန့ၣ်လီၤ. အဝဲအံၤ ပှၤကိးနီၢ်ဂၤဒဲး ကဘၣ်ဟဲက့ၤလၢတၢ်သီဝဲအံၤ. အဒိသုးခိၣ်ကျၢၢ်နၢၤဒါမ့ၢ်တဲမ့ၢ် ယတူၢ်လိာ်သ့ဒီးသုးခိၣ်နၢၤဒါန့ၣ်မ့ၢ် ပှၤတဂၤလၢ သးအိၣ်ဝဲဒၣ်ထံကီၢ်တၢ်ဖံးတၢ်မၤ ထံကီၢ်တၢ်ဒိၣ်ထီၣ်ထီထီၣ်နီၢ်နီၢ်လီၤ. သုးခိၣ်ကျၢၢ်ဖုဘီမ့ၢ်တူၢ်လိာ် သုးခိၣ်ကျၢၢ်ဖုဘီမ့ၢ်ပှၤတဂၤလၢ မၤတၢ်ပၢၢ်ဆၢတီတကတီၢ်ညါန့ၣ်ဒီး မၤနသ့ၣ်ညါလၢအမ့ၢ်ပှၤတဂၤလၢ မၤတၢ်လၢသူၣ်လၢသးနီၢ်နီၢ်န့ၣ်လီၤ. ပှၤတဂၤဂ့ၤတဂၤဂ့ၤ နာ်က့ဒီးတၢ်ဝဲဝံၤလံ ပတဲအဒိ သုးခိၣ်ကျၢၢ်ဖုဘီတူၢ်လိာ်တသ့ဘၣ်. နဘၣ်သ့ၣ်ညါ လၢအမၤတၢ်လၢခီၣ်ထံးန့ၣ်ဒီး မ့ၢ်ဒၣ် သးလၢ ယၤ ကဘၣ်မၤန့ၢ် ယၤကဘၣ်ပၢ အန့ၣ်ကဖျါထီၣ်ဝဲဒၣ်ဖဲမုၢ်နံၤဝဲန့ၣ်န့ၣ်လီၤ. အဃိဒီးထံဖိကီၢ်ဖိကမျၢၢ်ကိးနီၢ်ဂၤဒဲး အဝဲဒၣ်ပတၢ်စံးဆၢအဝဲအံၤဒီး အိၣ်တ့ၢ်ဝဲဒၣ်တစဲးဖိလီၤ. တယံာ်လၢၤဘၣ် ပကထံၣ်ဘၣ်တၢ်ဝဲအံၤ ဒီးနကထံၣ်ဘၣ်နီၢ်နီၢ်လၢတၢ်ကရၢကရိဖဲလဲၣ်တဖုလဲၣ် လၢအမၤတၢ်ခဲအံၤလၢအပှၤကလုာ်အဂီၢ်လဲၣ်. နကထံၣ်ဘၣ်အဆၢနီၢ်နီၢ်ဖဲန့ၣ် ဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်တခါ ကဲ မ့ၢ်ဒ်န့ၣ် ယဆိကမိၣ်သးယနၢ်ပၢၢ်ရှဲဒီးတကဲးနီၤ အဝဲအံၤဘၣ်ဃးဝဲဒၣ်လၢ ကီၢ်သူလ့ၤလၢကဲအိၣ်ဖျဲၣ်ဒီး အဝဲအံၤန့ၣ်ဒီး democracy လၢပကဃုထၢလၢအဂ့ၤဒိၣ်န့ၢ်ဒံးဝဲန့ၣ်ဒီး ပကဆိကမိၣ်သကိးအိၣ်ဒံးဧါ. ဒီးမ့မ့ၢ်လၢပတဲဝဲန့ၣ်ဒီး သုဆိကမိၣ်အမ့ၢ်နီၢ်ကီၢ် democracy လီၤတံၢ်လီၤဆဲးလၢပကီၢ်သူလ့ၤအဂီၢ်. အဃိဒီးဒ်သိးယတဲတ့ၢ်န့ၣ်လီၤ. သုက share ဘၣ် တၢ်ဂ့ၢ်ဝဲလၢယတဲဝဲအံၤ ပှၤကနၣ်တၢ်ဖိကိးနီၢ်ဂၤဒဲး share ကိးနီၢ်ဂၤဒဲး ယအဲၣ်ဒိးထံၣ် လၢပှၤ comment ဒီးတၢ်ဝဲအံၤန့ၣ်ဒီး ကဘၣ်မ့ၢ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် ပတၢ်လၢဒုးအိၣ်ထီၣ်ပဒိၣ်ခဲခဲန့ၣ်ဒီး ပှၤတဆိကမိၣ်ဘၣ်. ပှၤဘၣ်သးဒုးတၢ်တခါန့ၣ်လီၤ. ပှၤဒုးတၢ်ဝံၤလံန့ၣ်ဒီး ပကထံၣ်ဘၣ်တၢ်ဆၢဖဲန့ၣ် ပှၤလၢအဒုးဒီး အသးပူၤန့ၣ် အဒုးတၢ်မနုၤလဲၣ်. အန့ၣ်ဒီးကအိၣ်ဖျဲၣ်ဖဲလၢ ပှၤကိးဂၤဒဲးကဘၣ်ကဲကမျၢၢ်ဒီး မၤကတၢၢ်ဝံၤတၢ်ပၢၢ်ဆၢ တၢ်နဒုးတၢ်ဝံၤလံဒီး တၢ်ပၢၢ်ဆၢကတၢၢ်လံဒီး နကစိာ်ဒံးတၢ်ပၢၢ်ဆၢအတၢ်ဖံးတၢ်မၤတသ့လၢၤဘၣ်. နကစိာ်ဒံးတၢ်ပၢၢ်ဆၢတၢ်ဟူးတၢ်ဂဲၤတၢ်ပၢတၢ်ပြးတသ့လၢၤဘၣ်. ခဲအံၤဒီးအိၣ်လၢတၢ်သူၣ်ထီၣ်ထံသူၣ်ထီၣ်ကီၢ်, ကဲနကအိၣ်လၢထံကီၢ်ပတီၢ်ဒီး ထံကီၢ်သ့တၢ်ဒ်လဲၣ်. အဃိန့ၣ်ဒီး တၢ်ပၢၢ်ဆၢခဲကိးဖုဒဲးန့ၣ်ဒီး နကသ့ၣ်ညါလၢအဝဲသ့ၣ်မၤတၢ်ပၢၢ်ဆၢနီၢ်နီၢ်န့ၣ်ဒီး ဖဲမုၢ်နံၤအဝဲန့ၣ်န့ၣ်လီၤ. အဃိဒီး အဲၣ်ဒိးဒုးသ့ၣ်ညါက့ၤ မိၢ်ပၢ် ခိၣ်နၢ်သရၣ်သမါသ့ၣ်တဖၣ် သုးက့တဲာ်ကတီၤသုသး, ဒုၣ်ဒါမ့ၢ်လီၤပှီၢ်န့ၣ်ဒီး သးသဟီၣ် သးလၢအဲၣ်ဒိးဒိၣ်စိဒ်သိးနမၤတၢ်ပၢၢ်ဆၢတၢ်မၤခဲသ့ၣ်တဖၣ်န့ၣ်ဒီး နတၢ်ကွံာ်အကဲဧါ. နတၢ်ကွံာ်မ့ၢ်တကဲဘၣ်န့ၣ်ဒီး ကမျၢၢ်ဖးနၤကဘၣ်ဖဲန့ၣ်လီၤ. ထံဖိကီၢ်ဖိဖးနၤကဘၣ်ဖဲန့ၣ်လီၤ. ဒီးတၢ်သံကွၢ်န့ၣ်ကအိၣ်ထီၣ်ဝဲ တၢ်ဝဲအံၤကကဲထီၣ်သးဒ်လဲၣ်, ပဃုထၢကသ့ဒ်လဲၣ်. ပအိၣ်ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ, ခိၣ်နၢ်အါဂၤအိၣ်ဒီးတၢ်ထံၣ်တၢ်မံမီၢ်, ဒီးပှၤလၢအသ့ၣ်ညါဘၣ် ပှၤလၢအမၤဘၣ်တ့ၢ်ဒ်တၢ်လၢထံကီၢ်တဘျုးဘ့ၣ် လၢအန့ၢ်တၢ်သဘျ့ဒီးနုာ်လီၤပာ်ဃုာ်ဂီၢ်ဃုာ်ဝဲဒၣ်လၢ တၢ်ဂဲၤလိာ်အကျဲန့ၣ် လၢပပှၤကညီ ခိၣ်နၢ် စှၤဂၤကျါန့ၣ်ဒီး သ့ၣ်ညါထွဲပာ်ဃုာ်လၢတၢ်ဂ့ၢ်တၢ်ကျိၤဝဲအံၤအိၣ် အဃိန့ၣ်ဒီး တၢ်ဝဲလဲၤဒ်သိးလၢတၢ်ဃုထၢအပတီၢ်ဒ်သိးမ့ၢ်ဒုၣ်ဒါလီၤပှီၢ်ဒီး ပကဘၣ်ဃုထၢဒ်လဲၣ်, ကမျၢၢ်ဒ်သိးကမျၢၢ်ကန့ၢ်ဘၣ် တၢ်ဃုထၢကလဲၣ်. တဘျီဃီဒီးပအိၣ်ဒီးခိၣ်နၢ်ရဲၣ်ကျဲၤဝဲဒီးဘၣ်ဃးဒီး UN, United Nations လၢကနုာ်လီၤမၤစၢၤတၢ်န့ၣ် တဘျီဃီလီၤ. တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး အဝဲန့ၣ်ဒီးပှၤကထံၣ် ဟီၣ်ခိၣ်ဒီဖျၢၣ်ကထံၣ်ပှၤ, ပမ့ၢ်ပှၤတၢ်ပၢၢ်ဆၢလၢအဒုးတၢ်ခဲန့ၣ်မ့ၢ် သးအိၣ်သူၣ်ထီၣ်ထံကီၢ်နီၢ်နီၢ်, ဝဲန့ၣ်ဖဲတၢ်ကထံၣ်ပှၤတမ့ၢ်ထဲပပှၤကညီဖိလၢၤဘၣ်. အဃိဒီးယဆၢမုၢ်လၢ် ယနာ်သပှၢ်ကတၢၢ်လၢ ပှၤကိးနီၢ်တၢ်ကရၢကရိကိးဖုဒဲး ကတိၢ်သူၣ်ပာ်သးလီၤတံၢ်လီၤဆဲး, ကီၢ်ပယီၤသုးမုၢ်လီၤပှီၢ်န့ၣ်ဒီး ကီၢ်သူလ့ၤကဘၣ်အိၣ်ထီၣ်, ဒီးတၢ်ပၢၢ်ဆၢအသုးခဲလၢာ်န့ၣ်ကဘၣ်လီၤမၢ်ကွံာ်, တၢ်ပၢၢ်ဆၢအခိၣ်နၢ်ခဲလၢာ်ကဘၣ်လီၤမၢ်ကွံာ်, ဒီးထံကီၢ်ခိၣ်နၢ်ကဘၣ်အိၣ်ထီၣ်, ထံကီၢ်သုးမုၢ်သံၣ်ဘိကဘၣ်အိၣ်ထီၣ်ဝဲန့ၣ်န့ၣ် အဝဲမ့ၢ်ယအဲၣ်ဒိးတဲနၢ်ဟူဘၣ်သး ထံဖိကီၢ်ဖိကမျၢၢ်ကိးနီၢ်ဂၤဒဲး, အဃိန့ၣ်ဒီး တဟါညါန့ၣ်ယကတဲဘၣ်စၢၤထဲအံၤ, တၢ်သံကွၢ်ပကဆဲးတဲလီၤဆူညါ, ဘၣ်ဃးဝဲဒၣ် တၢ်ဂ့ၢ်ဝဲအံၤ, ဒီးပကလဲၤအီၤတုၤလၢအပတီၢ်ဖဲလဲၣ်, ဒီး မ့ၢ်လၢတၢ်သူၣ်ထီၣ်ဘှီဒီးတၢ်မၤတၢ်ကကဲထီၣ်ထံကီၢ်ဘၣ်ကဲထီၣ်ဆိဒ်လဲၣ်, ကဘၣ်ကဲထီၣ်ကျဲ, ကဘၣ် တၢ်သ့ၣ်တဖၣ်တဲပပှၤကလုာ်, လၢပပှၤကလုာ်အဂီၢ်ဒီး တၢ်ဂ့ၢ်ကီတအိၣ်နီတမံၤဘၣ်, တၢ်သ့ၣ်ညါလၢပှဲၤဒီးတၢ်ကူၣ်ဘၣ်ကူၣ်သ့အိၣ်လၢပှဲၤလံန့ၣ်လီၤ. တၢ်ကတဲာ်ကတီၤသးလၢပှဲၤလံန့ၣ်လီၤ. အဃိန့ၣ်ဒီး ခိၣ်နၢ်တနီၤနီၤခဲအံၤအပၢၢ်ဆၢတၢ်န့ၣ် ယနၢ်ဟူဘၣ်သုးခိၣ်တနီၤနီၤတဲဝဲဒၣ် ပဒုးတၢ်ပယီၤသုးမီၤစိရိၤမ့ၢ်လီၤပှီၢ်ဒီး ပကပာ်လီၤဝံၤကျိ ပကအိၣ်ဘှံးအိၣ်သါလီၤ. လၢပပှၤကလုာ်ကီၢ် ပမူပဒါလၢပှဲၤလံ. ပှၤတသ့ၣ်တဖၣ်အံၤဒီး ခီဖျိဒီး အဖျါဘၣ်စၢၤလံလၢ အဝဲသ့ၣ်တဖၣ် တၢ်ပၢၢ်ဆၢအသးသဟီၣ်နီၢ်နီၢ်န့ၣ် အိၣ်လံလၢအပူၤလံ. တၢ်ပၢၢ်ဆၢအဝဲကမၤတၢ်ပၢၢ်ဆၢလီၤ. တမ့ၢ်လၢထံကီၢ်ဒီးဆူညါဒံးဘၣ်. တၢ်ပၢၢ်ဆၢလၢကမၤဟးဂီၤဒုၣ်ဒါဝဲန့ၣ်ဒီး အဝဲအသးမံလံမူဒါလၢပှဲၤလံ. အဃိန့ၣ် တၢ်ပၢတၢ်ပြးခိၣ်နၢ် ဒီးပှၤလၢကပၢထံပၢကီၢ်ဆူညါန့ၣ်ဒီး အဝဲက့ၤလီၤလၢပှၤမူဒါတဖၣ်အစုပူၤ, ပနၢ်ဟူခိၣ်နၢ်တဘျုးဂၤအထးခိၣ်ဝဲအံၤ အဃိန့ၣ်ဒီးပအဲၣ်ဒိး ကီးလၢမ့ၢ်အိၣ်လၢခိၣ်နၢ်ကိးနီၢ်ဂၤဒဲးအပူၤန့ၣ်ဒီး နသူၣ်ထီၣ်ထံကီၢ်သုးန့ၣ်ဒီးညီ, နသူၣ်ထီၣ်ထံကီၢ်ပဒိၣ်န့ၣ်ဒီးညီ, တၢ်ဂ့ၢ်ကီတအိၣ်ဘၣ်. ဃိဆၢဘၣ်က့ၤ မိၢ်ပၢ်သရၣ်သမါ ဝံသးစူၤ, တၢ်ဂီၤတခါအံၤဒီး ယလီၤလၢယနီၢ်ကစၢ်ကီး ယပာ်လၢအမ့ၢ်တၢ်ရ့ဖးဒိၣ်တခါ, နာ်က့လၢအမဲာ်ညါန့ၣ်ဒီး တၢ်လၢအရ့ဒိၣ်န့ၢ်ဒ်အံၤန့ၣ်ဒီး အိၣ်ဝဲဒၣ်ခံခါန့ၣ်အဃိန့ၣ်ဒီး ယအဲၣ်ဒိးလၢသုကရှဲအီၤဘၣ် တၢ်ဂ့ၢ်ဝဲဒီး ယကဆဲးတဲဝဲဒၣ်ဘၣ်ဃးဝဲဒၣ်ဒီး ထံကီၢ်အတၢ်ဟဲလိာ်ထီၣ်ဖးထီၣ် လၢထံကီၢ်တဘ့ၣ်တဘ့ၣ်အမၤဝဲဒ်အံၤန့ၣ် ထံကီၢ်မတၤသ့ၣ်တဖၣ်လဲၣ်န့ၣ်ဒီး ပကဒုးသ့ၣ်ညါက့ၤသုဆူညါတပတီၢ် ဃ့ဝံသးစူၤသု ရှဲဘၣ်သပှၢ်ပှၢ် ပအဲၣ်ဒိးလၢပထံဖိကီၢ်ဖိကမျၢၢ် လၢအသးပှၢ်ကတၢၢ် တုၤလၢအဖိသၣ်ကတၢၢ် ကထံၣ်ဘၣ်ဝဲ ကနၢ်ပၢၢ်ဝဲ ဒီးတၢ်သ့ၣ်ညါသးဝဲန့ၣ် ကနုာ်လီၤလၢပခိၣ်ပနၢ်အပူၤမ့ၢ်ဂ့ၤ ထံဖိကီၢ်ဖိကမျၢၢ်အပူၤမ့ၢ်ဂ့ၤဒီး မ့မ့ၢ်ယအဲၣ်ဒိးကတိၤလီၤတၢ်လၢ ထံဖိကီၢ်ဖိကမျၢၢ်အမဲာ်ညါ ပှၤဂီၢ်မုၢ်တဖၣ်အမဲာ်ညါလၢ တဟါညါအံၤန့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါ တံၤဖိသကိးဖိ ပုၢ်ဖိဝဲၢ်ဖိ ပှၤကိးဂၤဒဲးလၢ ဟဲနုာ်လီၤကွၢ်တၢ်, ပှၤကိးဂၤဒဲးလၢအမ့ၢ်ကီၢ်သူလ့ၤအဖိလံၤသ့ၣ်တဖၣ် ဟဲနုာ်လီၤကွၢ်တၢ်အံၤပှဲၤနီၤ, ပအဲၣ်ဒိးတဲလၢသုဝဲကိးနီၢ်ဂၤဒဲး သုမ့ၢ်ပှၤအရ့ဒိၣ်ဒိၣ်မးန့ၣ်လီၤ. အဃိန့ၣ်ဒီး ပကထံၣ်လိာ်က့ၤပသးလၢခံကတၢၢ်န့ၣ်ဒီး လၢပကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်ဒီး မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.